မ့ၢ်ပှၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် ပာ်ဖျါန့ၢ်သုတၢ်ကစီၣ်ဖုၣ်ကိာ်ဖိတခါမ့ၢ်နီၤ. တၢ်ကစီၣ်ဖုၣ်ကိာ်တခါအံၤန့ၣ်နီၤ ဖဲအပူၤကွံာ်သုသ့ၣ်ညါဝဲဒၣ်လၢနီၤ လၢသုးက့ 2 ဒီးသုးက့ 3 နီၤ ဒီး PDF ဖိသ့ၣ်တဖၣ်နီၤ ဒီးအဝဲဒၣ်သုးဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီးအဝဲသ့ၣ်လဲၤထီၣ်ခးဝဲဒၣ်ပယီၤသုးစခါနီၤ လၢအဝဲဒၣ်သုးက့ 2 ဒီးသုးက့ 3 တကပၤန့ၣ် အဃိန့ၣ်နီၤ ပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤထီၣ်ဝဲတၢ်လီၢ်ယဲၢ်တီၤဒုန့ၣ် လဲၤထီၣ်ဝဲဒၣ်တသီခံသီနီၤ. ဒီးဖဲန့ၣ်ဆၢကတီၢ်ဒုန့ၣ် ပသ့ၣ်ညါဝဲဒၣ် ပန့ၢ်ဝဲဒၣ် update တခါလၢနီၤ တၢ်လီၢ်ယဲၢ်တီၤခဲလၢာ်န့ၣ်နီၤ ပသ့ၣ်ညါဝဲဒၣ်လၢ ဒုၣ်ဒါဒုန့ၣ် သံဝဲဒၣ်အဂၤ 70 ဘျဲၣ်နီၤ. မ့ၢ်တသ့အဘၣ်ဒိဒုကအိၣ်ဒီဒူၣ်ဒီထၢညါနီၤ. ဘၣ်မနုၤလဲၣ် တုၤလၢမ့ၢ်သံအဂၤ 70 န့ၣ် ဘျဲၣ်န့ၣ် အခီပညီန့ၣ် အဘၣ်ဒိဒုကအါန့ၢ်န့ၣ် သံတမးနီၤ. လၢပှၤသုးဖိတကဲအီၤဒုသံအိၣ်နီၤ ကသံအိၣ်တဂၤခံဂၤသၢဂၤဖိနီၤ. လၢဘၣ်ဒိအီၤဒုန့ၣ် ကအိၣ်ဝဲဒၣ် ပှၤတဲအဂၤဒုအဂၤ 50 ဖိဧါ သနာ်က့ဒုန့ၣ် အိၣ်ဒၣ် ပမ့ၢ်တဲလၢပှၤဘၣ်ဒိအီၤဒုအိၣ်ဒၣ်တစဲးဖိယဲန့ၣ်လီၤမးနီၤ. တမ့ၢ်လၢဘၣ်ဒိဒုမုၢ်မုၢ်ဘၣ် လၢမုၢ်ကီၢ်လၢထီၣ်တၢ်ဆါဟံၣ်အီၤဒုအိၣ်ဝဲဒၣ်ခံဂၤသၢဂၤဖိလၢအဝဲဒၣ်ဘၣ်ဒိသ့ၣ်တဖၣ်အဖီခိၣ်နီၤ. ဒီးပထံၣ်ဝဲဒၣ်လၢတၢ်ကစီၣ်ဒုပာ်ဖျါဝဲဒၣ်ဒ်န့ၣ်မးနီၤ အဝဲဒၣ်ဒီးပာ်ဖျါဒၣ်အဂၤတခါန့ၣ်နီၤ အဝဲသ့ၣ်န့ၢ်ထီၣ်တုၤဝဲဒၣ်လၢပယီၤသုး အဝဲဒၣ်အသုးစခါန့ၣ် နီၣ်ဂံၢ် 73 နီၤ. ပှၤဂၤဒုတနီၤနီၤဒုတဲဝဲဒၣ်လၢထီၣ်ဝဲဒၣ် ပယီၤသုးစခါလၢအသုးကလၢၤ 73 န့ၣ်မးနီၤ ထီၣ်ဝဲန့ၣ် နီၢ်နီၢ်ဒုထီၣ်ဝဲန့ၣ်နီၤ ထီၣ်ဝဲန့ၣ်ဒီးလဲၤထံၣ်ဝဲဒၣ်တၢ်ဖိတၢ်လံၤတၢ်ဝဲတၢ်ဖှီၣ်သ့ၣ်တဖၣ်ခဲလၢာ်လီၤမးနီၤ. အဝဲပာ်ဒိပာ်ဝဲတၢ်ဝဲတၢ်ဖှီၣ်သ့ၣ်တဖၣ်ခဲလၢာ်လီၤ. ကျိချံပှၤသၣ်သ့ၣ်တဖၣ်န့ၣ် အဒိၣ်လၢလဲၣ်လီၤ. အဝဲဒၣ် သနာ်က့ဒုန့ၣ် ခီဖျိလၢတၢ်လဲၤခီဖျိတၢတဘျီအဃိန့ၣ်နီၤ ဒုၣ်ဒါကျိချံပှၤသၣ်သ့ၣ်တဖၣ်န့ၣ်နီၤ တၢ်က့ၤကၠီအီၤတန့ၢ်ဘၣ်နီၤ. ခီဖျိလၢ ပသ့ၣ်ညါတၢ်လီၤနီၤ ဝဲ ပပှၤကညီဖိဒီး အါတက့ၢ်ဒီးပအိၣ်လၢမံခိၣ်သိလးအကျါလီၤ. ဒီးပကဘၣ်လဲၤလီၤလၢဝ့ၢ်ပူၤအီၤဒုန့ၣ် ကဲဝဲတၢ်ကီတၢ်ခဲလၢတၢ်လဲၤထီၣ်က့ၤလီၤသ့ၣ်တဖၣ်အိၣ်စ့ၢ်ကီးမးနီၤ. ဒီးလၢပှၤလဲၤထီၣ်တၢ်အကျါဒီး ဟံၣ်ကစၢ်န့ၣ် အတအိၣ်ဒ်သိးသိးဘၣ်နီၤ. အဃိန့ၣ် ကျဲနုာ်လီၤထီၣ်စ့ၢ်ကီး ကဲဝဲတၢ်ကီတၢ်ခဲဖိတခါနီၤ. နာ်က့အီၤဒုကဲဝဲတၢ်မၤလိနီၤ. နာ်က့မ့မ့ၢ်လၢဒုၣ်ဒါကျိချံပှၤသၣ်စဲန့ၣ်အီၤဒုန့ၣ် သုကထံၣ်ဘၣ်လီၤလၢက့သံမံၤန့ၣ် ယပာ်ဖျါဝဲန့ၣ် န့ၣ်ကျိချံပှၤသၣ်ဒီဒူၣ်မးနီၤ. အဃိန့ၣ် သနာ်က့အီၤဒုန့ၣ် ဟဲက့ၤကၠီကီၢ်ဒီး ဟဲက့ၤကၠီဝဲတသ့ဘၣ်နီၤ. ခီဖျိလၢတၢ်လီၢ်ခံတၢ်မဲာ်ညါဖီၣ်သးစုဒု မၤသးမ့ၢ်ကညးတစဲးဖိဧါနီၤ မ့ၢ်ကလူၢ်ဝဲတစဲးဖိဧါ နာ်က့ခါဆူညါန့ၣ်ကဂ့ၤထီၣ်ဝဲမးနီၤ. ဒီးကဲသးဒီးဒုၣ်ဒါအတၢ်သံတၢ်ပှၢ်စ့ၢ်ကီး ပတဲအဂၤ 70 ဘျဲၣ်န့ၣ် ဝဲက့ၤကၠီဒုၣ်ဒါအကျိသ့ၣ်ပာ်နီၤ ဖဲန့ၣ်ဝဲပာ်လၢကါပူၤနီၤ ကစၢ်ကျိန့ၣ်ပာ်လီၤဖဲန့ၣ် ဖဲန့ၣ် ပသ့ၣ်ညါလၢပယီၤကဘီယူၤန့ၣ် အဝဲဒၣ်ဟဲခးလီၤတၢ်မးနီၤ ဟဲခးလီၤတၢ်ဖဲန့ၣ်နီၤ ပသ့ၣ်ညါဒၣ်လၢကျိသ့ၣ်တဖၣ်န့ၣ် ဟးဂီၤဝဲဒၣ်ခဲလၢာ်နီၤ လၢပၣ်ဃုာ်ဝဲဒၣ်ပပှၤသုးမုၢ်ဒိၣ်နီၤ လၢ KNLA PDF သ့ၣ်တဖၣ်အကျိသ့ၣ်တဖၣ်ဟးဂူာ်ဟးဂီၤအိၣ်ဝဲနီၤ ကပသ့ၣ်ညါသိးလီၤမးနီၤ စဲးယဲၢ်ကံတကပၤန့ၣ်နီၤ အဝဲဒၣ်သုးက့ 2 သုးက့ 3 ဘၢၣ်စၢၤဖဲန့ၣ် ပယီၤသုးကဘီယူၤန့ၣ် ဟဲခးလီၤတၢ်အဘျီ 30 ဘျဲၣ်ညါနီၤ ဘၣ်သ့ၣ်သုကနၢ်ဟူဘၣ်နီၤ တကးဒံးဘၣ်န့ၣ် ဟဲခးလီၤဝဲဒၣ်လၢသဝီသ့ၣ်တဖၣ်အပူၤမးနီၤ အဝဲဒၣ်ဟံၣ်သ့ၣ်တဖၣ်အူအီၣ်နီၤ ဟးဂူာ်ဟးဂီၤဖးဒိၣ်ဖိညါ ဒီဒူၣ်ဒီထၢနီၤ ပသ့ၣ်ညါဝဲဒၣ်လၢ ကမျၢၢ်သ့ၣ်တဖၣ်ဒီးထံၣ်ဘၣ်တၢ်ကီတၢ်ခဲနီၤ ဝ့ၢ်တဖျၢၣ်ပူၤဒီး ဆိကမိၣ်ဒီး ကမျၢၢ်တကအိၣ်တဘျုးကလးညါ ဖဲန့ၣ် သုကထံၣ်ဘၣ်ဒီးသုးက့သးပှၢ်မ့ၢ်ဂ့ၤ ဖိဒံဖိသၣ်မ့ၢ်ဂ့ၤ ဃ့တကဲဂဲၤတကဲဘၣ်အိၣ်နီၤ မုၢ်ဒံမုၢ်ပှၢ်နီၤ တၢ်ဆၢဂ့ၤအီၤနီၤ လၢအိၣ်ကဒုလၢတီအူသ့ၣ်တဖၣ်အိၣ်မးနီၤ ဟးအိၣ်တလံၤပီၣ်ပဲလီၤနီၤ အဃိန့ၣ်နီၤ လၢထံဖိကီၢ်ဖိသ့ၣ်တဖၣ်နီၤ ကဒိးန့ၢ်ဘၣ်တၢ်အီၣ်တၢ်အီမ့ၢ်ဂ့ၤနီၤ ပကကၠီၣ်မဲာ်ကၠီၣ်နါနီၤ လၢသုးမုၢ်ဒိၣ်သ့ၣ်တဖၣ်ကန့ၢ်ဘၣ်တၢ်မၤစၢၤအဂီၢ်နီၤ ဆီၣ်ထွဲဝဲတၢ်ပၢဆှၢနီၤ ဆူၣ်ဆူၣ်နီၤ ပှၤလၢမၤစၢၤလၢ အဝဲဒၣ်တိၢ်မၤဘူၣ်ကျိၣ်စ့သ့ၣ်တဖၣ်ဒီးန့ၣ် ဒ်သိးပမၤစၢၤတ့ၢ်လံနီၤ အဝဲသ့ၣ်လၢဒုးယၤတကပၤဒီးတၢ်ဂံၢ်ဆူၣ်အိၣ်ဝဲနီၤ ပဘုလၢ်စ့ၢ်ကီးလၢပှၤကလုာ်လၢ အတမၤစၢၤဘၣ်ဒံးဝဲဒၣ်နီၤ အဝဲဒၣ်တၢ်ပၢဆှၢတၢ်ဖံးတၢ်မၤလၢသုးက့ 2 သုးက့ 3 သုးက့ 1 သ့ၣ်တဖၣ်နီၤ သုးက့ 5 သ့ၣ်တဖၣ် သုမၤစၢၤမ့ၢ်တအိၣ်ဒံးဘၣ်ဆၢကတီၢ်ဒီး ဂုာ်ကျဲးစၢးနီၤ ထီၣ်ဖှိၣ်လိာ်သးနီၤ ပကကွၢ်တၢ်လိၤလိၤနီၤ တၢ်ပနီၣ်လၢတၢ်ပာ်ဖှိၣ်ပနီၣ်န့ၣ် လဲၤပတီၢ်တုၤဖဲလဲၣ်လံလဲၣ်နီၤ အဃိန့ၣ် ပကကွၢ်တၢ်ဒ်န့ၣ် တၢ်လၢအဝဲဒၣ်အနီၣ်လဲၢ်ကနၤဒီး ပကကွၢ်ကဒါလၢခံတကပၤနီၤ ပတဲသုလီၤ ပှၤမၤတၢ်တဘျီဂ့ၤတဘျီဂ့ၤနီၤ ဒုးတၢ်တဘျီဂ့ၤတဘျီဂ့ၤန့ၣ် အောင်မြင်ဝဲထီဘိလီၤ ခီဖျိလၢ ပပှၤကညီနီၤ ထီၣ်ဒုးတၢ်မ့ၢ်ဂ့ၤနီၤ ဒုးအဝဲဒၣ်လၢ ပယီၤဖိသ့ၣ်တဖၣ်နီၤ လၢ PDF သ့ၣ်တဖၣ်နီၤ ပာ်ဖှိၣ်သကိးမၤသကိးတၢ်နီၤ လၢတၢ်ဃူတၢ်ဖိးပနီၣ်နီၤ အဃိန့ၣ် ဖဲလၢတၢ်ဃူတၢ်ဖိးအိၣ်ဒံးအဆၢကတီၢ်န့ၣ်နီၤ ပကပာ်ဃူပာ်ဖိးလိာ်သကိးပသးနီၤ ပကဂဲၤဆၢထၢၣ်ပၢဆှၢဒုၣ်ဒါဒ်သိးသိး တၢ်လၢတၢ်သူၣ်ကံၢ်သးကါလၢအိၣ်လၢ ပသူၣ်ကံၢ်သးလဲပူၤသ့ၣ်တဖၣ်ဒီး ပကပာ်အိၣ်ဘှံးဆူၣ်ပာ်စၢၤတစိၢ်ဖိမးနီၤ လၢတၢ်မၤနၢၤကန့ၢ်အဂီၢ်န့ၣ် ပကမၤသကိးလၢကျဲဒ်လဲၣ်အဂီၢ်ဒ်န့ၣ် ဒိးသရံးထီၣ်သးလၢပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ ကကၠီၣ်မဲာ်ကၠီၣ်နါနီၤ ကပာ်သူၣ်ပာ်သးဝဲတၢ်ရ့ဒိၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်မးနီၤ. ဒီးလၢထံလီၢ်ကီၢ်ပူၤဒီး ပှၤဂုာ်ကျဲးစၢးသပှၢ်တၢၢ်လီၤ. ပှၤဟံးအီၣ်ကိးတၢ်ဒိၣ်စိနာ်က့အိၣ်န့ၢ်အိၣ်စ့ၢ်ကီးနီၤ တၢ်ဒုးလၢတၢ်တပာ်ဖျါဘၣ်နာ်က့န့ၣ်အိၣ်စ့ၢ်ကီးနီၤ လၢတၢ်မၤဘၣ်ဒိဝဲဒၣ်ဒုၣ်ဒါနီၤ တၢ်သံတၢ်ပှၢ်မ့ၢ်ဂ့ၤ နဟံးန့ၢ်ဝဲဒၣ်ဒုၣ်ဒါဟီၣ်ကဝီၤသုးကလၢၤမ့ၢ်ဂ့ၤန့ၣ်အိၣ်လီၤ. ခီဖျိလၢအဆၢကတီၢ်တတုၤဒံးဘၣ်နီၤ တၢ်တပာ်ဖျါဒံးဘၣ်အိၣ် အိၣ်စ့ၢ်ကီးမးနီၤ. အဃိန့ၣ် နာ်က့တဲတကးန့ၣ် ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ပကမၤဂ့ၤထီၣ်ပတၢ်ဆဲးကျိး ပကမၤဂ့ၤထီၣ်တၢ်တိစၢၤမၤစၢၤဒီးကမၤဆူၣ်ထီၣ်တၢ်ပၢဆှၢတၢ်ဖံးတၢ်မၤ လၢကျဲသနၢၣ်ဒ်လဲၣ်အဒိန့ၣ် ပဝဲထံဖိကီၢ်ဖိသ့ၣ်တဖၣ် ပကြၢးပာ်သူၣ်ပာ်သး တၢ်ဝဲန့ၣ်မ့ၢ်တၢ်လၢအရ့ဒိၣ်နီၤ. တၢ်တကးဒံးဘၣ်နီၤ တမ့ၢ်ထဲကမျၢၢ်သ့ၣ်တဖၣ်မး ဖီၣ်စုကဝဲၤခဲလၢာ်လၢမ့ၢ်ဝဲဒၣ်ကညီဖိသ့ၣ်တဖၣ်အီၤဒ်န့ၣ် ကကၠီၣ်မဲာ်ကၠီၣ်နါအါဒိၣ်န့ၣ်ကမျၢၢ်နီၤ. ပဒုးတၢ်ထဲထဲအံၤနီၤ ဖဲတဲလၢ KNLA သ့ၣ်တဖၣ် KNDO သ့ၣ်တဖၣ် ပၢၢ်ဆၢဒုးဝဲဒၣ်ဒုၣ်ဒါထဲအံၤ လဲၤဝဲဒၣ်ပတီၢ်ထဲထဲအံၤန့ၣ် သုထံၣ်နီၤ သုလဲၤခီဖျိဘၣ် ဟံးန့ၢ်ဝဲဒၣ် ဟီၣ်ကဝီၤတၢ်ဒိးစိန့ၢ်ဒီဒူၣ်နီၤ လၢကမျၢၢ် လၢပယီၤသုးအတၢ်လီၢ်သ့ၣ်တဖၣ်မးနီၤ ဒီးပယီၤသုးကမျၢၢ် လၢအထံၣ်တၢ်မ့ၢ်တၢ်တီသ့ၣ်တဖၣ်က့ၤမၤသကိးတၢ်ဒီဒူၣ်တခါအံၤဖီခိၣ်န့ၣ် ဒ်သိးပမ့ၢ်ဝဲဒၣ်ကညီဖီၣ်စုကဝဲၤကရၢသ့ၣ်တဖၣ် ကြၢးလၢပဟဲက့ၤပာ်ဖှိၣ်မၤသကိးတၢ်ဒီး ဟဲက့ၤမၤဆူၣ်ထီၣ်တၢ်ပၢၢ်ဆၢတၢ်ဖံးတၢ်မၤ ပကက့ၤဆ့ၣ်နီၤအိၣ်သကိးဒ်သိးသိးလၢညါခါနီၤ လၢမိၢ်ပၢ်ဖံဖု ဟ့ၣ်သါတ့ၢ်ပှၤနီၤ အဝဲဒၣ်ပမ့ၢ်န့ၢ်အီၣ်ဝဲဒၣ်တၢ်ဝံတၢ်လံၤတဒုဒီး ပနီၣ်အီၣ်သကိးသးဂၤစဲးဂၤစဲးဂၤစဲးနီၤ တၢ်ဒိၣ်ဒီးမ့ၢ်ဒိၣ်ဒီးအီၣ်နီၤသကိးနီၤ တၢ်ဆံးဒီးပကအီၣ်ပံၣ်အီၣ်ဂၤစဲးဂၤစဲးဂၤစဲးမးနီၤ ပကပာ်သးထီထီနီၤ ဒ်ပမ့ၢ်ဝဲဒၣ်ပှၤတကလုာ်ဃီအသိးန့ၣ် ပမ့ၢ်ကွၢ်ဒၣ်န့ၣ် ပဖံးအီၣ်ခိၣ်မ့ၢ်ဒ်သိးန့ၣ် ပတဲကျိာ်ဒ်သိးသိး ပကူပကၤဒ်သိးသိး ပတၢ်ဆဲးတၢ်လၤဒ်သိးသိး တၢ်ခဲလၢာ်န့ၣ်မ့ၢ်တၢ်ဒ်သိးသိးခဲလၢာ်လီၤ. ပအိၣ်ဝဲဒၣ်လၢကီၢ်ကညီကီၢ်စဲၣ်ပူၤလၢတၢ်ထိၣ်ဒွးနုာ်ဝဲန့ၣ် အိၣ်ဒ်သိးသိးလီၤ. ပမ့ၢ်ကွၢ်ဒၣ်ပပှၤကလုာ်လၢအိၣ်လၢယိၤကီၢ်သ့ၣ်တဖၣ်နီၤ ဆီၣ်ထွဲမၤစၢၤပှၤ ပပှၤကလုာ်လၢလဲၤအိၣ်ဝဲဒၣ်လၢထံချၢကီၢ်ချၢနာ်က့န့ၣ် အမဲာ်ကပီၤနါကပီၤဒီး ဆီၣ်ထွဲဝဲဒၣ်ထံလီၢ်ကီၢ်ပူၤတၢ်ဖံးတၢ်မၤသ့ၣ်တဖၣ်အဃိန့ၣ် ဒ်သိးဒီးသုအိၣ်ဝဲဒၣ်လၢတၢ်ပူၤဒီးမ့ၢ်ဝဲဒၣ် DKBA PC BGF သ့ၣ်တဖၣ်မးနီၤ သုကဆီၣ်မဲာ်ဆီၣ်နါဒိၣ်ထီၣ်နီၤ ဟဲဂုာ်ကျဲးစၢးမၤသကိးတၢ် ဖဲလၢတၢ်ဖ့ၣ်ဆၢအိၣ်ဒီးသုဆၢကတီၢ်န့ၣ် သုကြၢးမၤတၢ်ဒ်လဲၣ် ဒီးပှၤပာ်ဆံးသုလၢကျိၤအကျဲဒ်လဲၣ်. သုမ့ၢ်ကွၢ်ဖဲန့ၣ် ပယီၤသ့ၣ်တဖၣ်န့ၣ် ပထၢသုးလံ ထၢသုးလံန့ၣ် တၢ်ဂံၢ်စၢ်န့ၣ် ဖျါထီၣ်လံ ကဲသိးဒီးပတၢ်ဂံၢ်ဆူၣ်ကအိၣ်ထီၣ်အဂီၢ် ပကဘၣ်မၤဒ်လဲၣ် ကလုာ်ဒူၣ်ဖိတၢ်ဖီၣ်ခိၣ်သ့ၣ်တဖၣ်န့ၣ် ဟံးမူဟံးဒါဒီးဒုးဝဲလံ ဒီးပပှၤတအိၣ်တၢ်ဖီလာ်သ့ၣ်တဖၣ်န့ၣ် ပကဟံးမူဒါသကိးနီၤ ပာ်ဖှိၣ်မၤသကိးတၢ် ဆီၣ်ထွဲစၢၤပတၢ်ပၢၢ်ဆၢနီၤ မၤသကိးတၢ်ဃူဃူ အဝဲန့ၣ်မ့ၢ်တၢ်လၢရ့ဒိၣ်ဒိၣ်မးနီၤ. အဃိန့ၣ် ပှၤတဘိန့ၣ်တထံၣ်ဘၣ်အသိးန့ၣ် ပှၤတဂၤန့ၣ်တဝံၤတၢ်မံၤဘၣ် ဒ်သိးဒီး တၢ်မၤသ့ၣ်တဖၣ်ကဝံၤဝဲဒၣ်ချ့ချ့အဂီၢ်န့ၣ် ဟဲက့ၤနီၤ ဟဲက့ၤပာ်ဖှိၣ်မၤသကိးသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါမ့ၢ်ဂ့ၤနီၤ ဒီးအဝဲဒၣ်ပှၤလၢပၢၢ်ဆၢဒုၣ်ဒါနီၤ ဆီၣ်ဖျိးဒုၣ်ဒါသ့ၣ်တဖၣ် အဖီခိၣ်န့ၣ် ဟဲက့ၤလီၤမၤစၢၤအီၤ ပဟဲက့ၤလၢပှၤကလုာ်အဂီၢ်န့ၣ် ပတလီၤဒိဘၣ် ပတသံဘၣ် ကမဲာ်ဆှးအဂီၢ်န့ၣ်တလိၣ်ဘၣ် မၤအီၤဆူၣ်ဆူၣ် အဃိန့ၣ် တၢ်လၢသုးမုၢ်ဒိၣ်ခဲလၢာ်ဒီးအိၣ်ဝဲလီၤ. သနာ်က့န့ၣ် လၢတၢ်သးတၢ်တခါအဖီခိၣ်နီၤ ပှၤတဲဆါအိၣ် ပှၤတဲဟးဂီၤအိၣ် သနာ်က့န့ၣ် လၢပှၤဆီၣ်သခူထီၣ်အိၣ် အဃိန့ၣ် သုကဘၣ်ကွၢ်ကျဲဒ်လဲၣ် သုကဘၣ်မၤလီၤပှီၢ်ဒုၣ်ဒါလၢကျိၤကျဲဒ်လဲၣ်န့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်လၢကညီဖိအစုပူၤလီၤမးနီၤ. ဟဲက့ၤဒီးမၤသကိးတၢ် ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ် ပကပာ်လၢလီၢ်ခံတပတီၢ် ပကမၤနၢၤဒုၣ်ဒါဒီး ပကအိၣ်ဝဲ ပကကဲအီၣ်ဒၣ်မ့ၤတဖျၢၣ်ဃီဒ်တကပၤဃီဒ်သိး ပကမၤဒ်လဲၣ် ဒ်သိးထံဖိကီၢ်ဖိသ့ၣ်တဖၣ်ဒီး ကလဲၤအိၣ်ဘၣ်က့ၤဘၣ်လၢ ဟိုထဲဧါ က့ၤဘၣ်လၢဟံၣ်ဧါ ဒီးသုးမုၢ်သုးဖိလၢအကဲသထ့သ့ၣ်တဖၣ်နီၤ ဟဲက့ၤ တၢ်ပၢၢ်ဆၢမ့ၢ်န့ၢ်ဒီး မ့ၢ်က့ၤဘၣ်လၢ ဟိုထဲ ပူၤဧါ ကလဲၤငါဘၣ် ဟိုထဲ မုၢ်ခုၣ်ခုၣ်ပူၤနီၤ ကမံဘၣ်အ့စ့စ့အဂီၢ်နီၤ ကအိၣ်ဒီးတၢ်သူၣ်ဝံၣ်သးညီအဂီၢ်န့ၣ် ပကြၢးမၤဒ်လဲၣ် သုးမုၢ်ဒိၣ်စ့ၢ်ကီးအမူဒါအိၣ်ဝဲဒၣ်လၢကဘၣ်ပာ်ဖှိၣ်မၤသကိးတၢ်စ့ၢ်ကီးနီၤ တမ့ၢ်ထဲကမျၢၢ်တခါဧိၤဘၣ် သုးနာ်က့န့ၣ် အမူဒါအိၣ်စ့ၢ်ကီးနီၤ ပှၤကိးဂၤဒဲးန့ၣ် အမူဒါအိၣ်လၢ ကဘၣ်မၤသကိးတၢ်လီၤ. ဒီးခိၣ်နၢ်သ့ၣ်တဖၣ်နီၤ တၢ်လဲၤကျဲမ့ၢ်တလိၤမ့ၢ်တဃီဘၣ်နာ်က့ဒီး ကဲသိးဒီးပှၤကိးဂၤဒဲး သူၣ်ဆူၣ်သးဂဲၤနီၤ ကပၢၢ်ဆၢဒုၣ်ဒါ ဖဲအဖီခိၣ်န့ၣ် ခိၣ်နၢ်နီၤ လၢအမၤကမၣ်တၢ်သ့ၣ်တဖၣ်မ့ၢ်ဂ့ၤန့ၣ် ထိၣ်ကစၢ်လိာ်သး မၤသကိးတၢ် ပာ်ဒ့ၣ်ပာ်ကမၣ်လိာ်သးတဂ့ၤ ပကလဲၤသကိးဃူဃူနီၤ တုၤလၢတၢ်မနုၤန့ၣ်တစုန့ၣ် မ့ၢ်ဒၣ် တၢ်ကတိၤလၢခံကတၢၢ်နီၤ ဒီးလၢသုကပာ်သူၣ်ပာ်သးနီၤ လၢတၢ်တဘျီညါမးနီၤ ဖဲမုၢ်ဂၤဒီး ယတဲဘၣ်ဝဲလၢသုးက့ခံတၢ်ဂ့ၢ်လီၤ ဘၣ်ဃးလၢတၢ်ဟံးဝဲဒၣ်ဒုၣ်ဒါတၢ်လီၢ်မ့ၢ်ဂ့ၤနီၤ တၢ်က့ၤကၠီၤဒုၣ်ဒါတၢ်ဖံးတၢ်ဖိတၢ်လံၤတန့ၢ်ဒံးဘၣ်နီၤ ခီဖျိလၢ ကီၢ်ခါတဲတပတီၢ်လၢဝၤခါဒီးအီၤနီၤ လၢဒ်လဲၣ်ဒ်လဲၣ်ဂၤဒီး တၢ်ကတိၤဒီးကအိၣ်ဝဲဒၣ် တၢ်ပာ်ဖှိၣ်မၤသကိးတၢ် တၢ်ကတိၤမ့ၢ်ဂ့ၤနီၤ တၢ်ပာ်ဒ့ၣ်ပာ်ကမၣ်လိာ်သးနီၤ သုတအိၣ်ထီၣ်လၢတဂ့ၤနီၤ တအိၣ်ဒၣ်တၢ်ကတိၤသ့ၣ်တဖၣ်န့ၣ် ဒီးပတဲနၢ်ပၢၢ်လိာ်သးနီၤ ကဲသိးဒီးပမ့ၢ်ပှၤတကလုာ်ဃီနီၤ ပကကၠီၣ်မဲာ်ကၠီၣ်နါ ကွၢ်တၢ်ကျိၣ်ကျိၣ်နီၤ ကွၢ်ထံထံနီၤ နၢ်ဟူတၢ်နီၤ တိၢ်နီၣ်တၢ် တၢ်ကန့ၢ်ချ့အဂီၢ်န့ၣ် မ့ၢ်တၢ်ကတိၤလၢခံကတၢၢ်အဂီၢ်န့ၣ်လီၤ. အဃိန့ၣ် စံးဘျုးဘၣ်သုဒိၣ်မးနီၤ လၢသုဒိကနၣ်နီၤ ဟ့ၣ်ဂံၢ်ဘါယၤလၢ ယတဲလၢတၢ်တဘျီဂ့ၤတဘျီဂ့ၤမးနီၤ သုဟ့ၣ်ဂံၢ်ဘါယၤ ပာ်ဂံၢ်ပာ်ဘါယၤအိၣ်တနီၤမးနီၤ အဃိန့ၣ် တၢ်ဘျုးဒိၣ်မးနီၤ လၢတၢ်ကတိၤနံၤညါအံၤ ပှဲၤအံၤလီၤနီၤ တၢ်ဘျုးဖးဒိၣ်.